ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, လၢ 2025 နံၣ်သီလါသီအပူၤအံၤန့ၣ် ပဆၢဂ့ၤဆၢဝါလိာ်သးလၢ မ်ယပှၤကလုာ်မၤန့ၢ်အီၣ်ကဲဒီးပူၤဒုၣ်ပူၤဒါ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ပဟါမၢ်သဒၣ်ဝဲဒၣ် ကမျၢၢ်ပှၤလၢအကွၢ်တၢ်လၢကလံၤကျါသ့ၣ်တဖၣ် အဝဲန့ၣ်တဘျုးသီလံ. ဒီးတကတီၢ်ညါအံၤန့ၣ် ခီဖျိလၢ အဝဲန့ၣ် ပနၢ်ဟူဘၣ်တၢ်ကစီၣ်တခါ ဟဲထီၣ်လၢကလံၤကျါ လၢအမ့ၢ်ဝဲဒၣ်တံတံခါဆူဖိအတၢ်ကစီၣ် လၢအတၢ်တဲအဖီခိၣ်န့ၣ်ဒီး အဲၣ်ဒိးပဲာ်အၢပဲာ်သီပှၤ လၢတဲဝဲဒၣ်လၢပတၢ်ဖံးတၢ်မၤလီၤဂာ်လၢပှၤဖိသၣ်အတၢ်မၤအဃိန့ၣ်ဒီး တကတီၢ်ညါအံၤပဝဲနီၢ်ဒီမါဝၤခံဂၤ ပကဟဲတဲလီၤတၢ်တစဲးဖိ ဒီးတၢ်ဂ့ၢ်ခိၣ်တီလၢပကတဲခီန့ၣ်န့ၣ် အိၣ်ဝဲဒၣ်ခံခါ, တၢ်တၢတခါန့ၣ် ပကဟ့ၣ်ဂံၢ်ဟ့ၣ်ဘါလီၤက့ၤသးဒီး ဘၣ်ဃးဒီးတၢ်တဲအါတဲစှၤလိာ်သးဒီးပှၤ ရၤလီၤဝဲဒၣ်သကုၤဆးဒးလၢကလံၤကျါ ဘၣ်ဃးဒီးနီၣ်တယၢ် မုၢ်အယဲၢ်ခွံယဲၢ်ဒီးမုၢ်အယဲၢ်နွံယဲၢ်အဂ့ၢ်အကျိၤ, တၢ်တၢတခါန့ၣ် နီၣ်တယၢ်အဂ့ၢ်အကျိၤ, ခံခါတခါန့ၣ် ဘၣ်ဃးဒီးတံတံခါဆူဖိအတၢ်ကစီၣ်အဂ့ၢ်အကျိၤ ဒီးခဲခဲအံၤန့ၣ် ယကလဲၤဆိဝဲဒၣ်လၢ နီၣ်တယၢ်အဂ့ၢ်အကျိၤ, နီၣ်တယၢ်အဂ့ၢ်အကျိၤဃီန့ၣ်န့ၣ် ယအဲၣ်ဒိးတဲအီၤအခီၣ်ထံးခီၣ်ဘိဃီန့ၣ်န့ၣ် ဘၣ်ထွဲဘၣ်ဃးလိာ်သးဒီး ဒ့မုၣ်စကဲမူ အဝဲဒၣ်န့ၣ် တဲလီၤတၢ်လၢကလံၤကျါန့ၣ် ထဲဒၣ်ဘၣ်ကွၢ်ဆၢၣ်မဲာ်က့ၤဒီးအဒုၣ်အဒါလၢကလံၤကျါ ပှၤလၢဟဲထီဒုၣ်ထီဒါအီၤဒီးဘၣ်လဲၤခံးက့ၤဝဲလဲၤ အဝဲန့ၣ် လူၤမၤဘၣ်လီၢ်ဘၣ်စးက့ၤဝဲဒၣ်န့ၣ် တဲလီၤတၢ်ကစီၣ်မးတချုးဘၣ်. ဒီးအဝဲဒၣ်န့ၣ် ယထံၣ်လၢလဲၤဘၣ်ဘျးဒီးမတၤမတၤ, ဒီးခဲခဲန့ၣ် ယထံၣ်လၢဘၣ်ဘျးဒီးအဝဲန့ၣ် သရၣ်မုၣ်လါစ့ဖီသ့ၣ် ဒီးအဝဲန့ၣ်သရၣ်မုၣ်ဆၢဖီဟဲဆှံသ့ၣ် တၢ်လၢယအဲၣ်ဒိးတဲခီန့ၣ်ဒ်အံၤ, သရၣ်မုၣ်လါစ့ဖီ တဲဘၣ်ဃးဒီး နီၣ်တယၢ် မုၢ်အယဲၢ်နွံယဲၢ်တခါအံၤန့ၣ်ဒီး မ့မ့ၢ်ယၤဃီန့ၣ် ယအဲၣ်ဒိးပာ်ဖျါဒီးယတၢ်ထံၣ်ဒ်အံၤ, ပဝဲဒၣ်ပပှၤကညီဖိတကလုာ်အံၤ ခီဖျိလၢပန့ၢ်ဘၣ်ပခိၣ်ပနၢ်န့ၣ် တပာ်လုၢ်ပာ်ပှ့ၤက့ၤအကျိာ်ဘၣ်, တပာ်လုၢ်ပာ်ပှ့ၤက့ၤအလံာ်အလဲၢ်ဘၣ်အဃိဒီး ဖိသၣ်လၢဒိၣ်ထီၣ်လၢလီၢ်ခံသ့ၣ်တဖၣ်နာ်က့န့ၣ်ဒီး တနီၤနီၤဒိၣ်ထီၣ်ဘၣ်လၢကီၢ်ပယီၤပူၤ, တနီၤနီၤဒိၣ်ထီၣ်ဘၣ်လၢယိၤကီၢ်ပူၤ, ဒီးပှၤလၢအဒိၣ်ထီၣ်ဘၣ်လၢယိၤကီၢ်ပူၤသ့ၣ်တဖၣ်ခီဒီး မ့မ့ၢ်နာ်က့ပှၤကညီဖိ မ့ၢ်အိၣ်ဘၣ်ယိၤကၠိ, မ့မ့ၢ်နာ်က့ပှၤကညီဖိ မ့ၢ်အိၣ်ဘၣ်ပယီၤကၠိ, ဒီးကသ့ၣ်ညါဒၣ်ဝဲဒၣ်လၢဘၣ်ဃးဒီး ယိၤအလုၢ်အလၢ်ထူသနူအလံာ်အလဲၢ် အတၢ်ဆဲးတၢ်လၤ, ပှၤလၢမ့ၢ်ဒိၣ်ထီၣ်လၢကီၢ်ပယီၤဒီးကသ့ၣ်ညါဒၣ်ဝဲပယီၤအလုၢ်အလၢ်ထူသနူ အလံာ်အလဲၢ်အတၢ်ဆဲးတၢ်လၤ, ပမ့မ့ၢ်နာ်က့ပှၤကညီဖိဒီး ပမ့ၢ်တမၤလိဘၣ်က့ၤပ တၢ်စံၣ်စိၤတဲစိၤဘၣ်, ပလုၢ်အလၢ်ထူသနူတၢ်ဆဲးတၢ်လၤဘၣ်န့ၣ်ဒီး ပကညီတၢ်စံၣ်စိၤတဲစိၤ ဟဲလီၤဝဲဒၣ်အခီၣ်ထံးခီၣ်ဘိဒ်လဲၣ်, နီၣ်တယၢ်ကဲထီၣ်သးအဂ့ၢ်အကျိၤဒ်လဲၣ်န့ၣ်, ပမ့ၢ်အိၣ်ဘၣ်လၢယိၤကၠိ, ပမ့ၢ်အိၣ်ဘၣ်လၢပယီၤကၠိ, ပတသ့ၣ်ညါက့ၤတၢ်သ့ၣ်တဖၣ်န့ၣ်ဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤ ဘၣ်ထွဲဘၣ်ဃးလိာ်သးဒီးသရၣ်မုၣ်လါစ့ဖီပာ်ဖျါထီၣ်ဝဲဒၣ်လၢ ကညီနီၣ်တယၢ်န့ၣ် မုၢ်အယဲၢ်အိၣ်ဝဲဒၣ်နွံယဲၢ်လီၤ. တခါန့ၣ် မ့မ့ၢ်ယၤန့ၣ် ယအဲၣ်ဒိးဟ့ၣ်ဒီးယတၢ်ထံၣ်ဒ်အံၤ, တၢ်တခါန့ၣ် ကဲထီၣ်အသးသ့, ကမၣ်ဝဲဒၣ်သ့လီၤ. ကမၣ်ဝဲဒၣ်လၢပဝဲပှၤကညီဖိအကျါနာ်က့သ့လီၤ. ဘၣ်မနုၤလဲၣ် ပှၤလၢမ့ၢ်အိၣ်ဘၣ်ယိၤကၠိမ့ၢ်ဂ့ၤ, ပှၤလၢမ့ၢ်အိၣ်ဘၣ်ပယီၤကၠိမ့ၢ်ဂ့ၤန့ၣ် မ့ၢ်နာ်က့ပှၤကညီဖိနာ်က့န့ၣ်န့ၣ် အဝဲန့ၣ်တသ့ၣ်ညါက့ၤဝဲတၢ်သ့ၣ်တဖၣ်န့ၣ်ဘၣ်. လၢတၢ်န့ၣ်အဃိဒီး မ့မ့ၢ်ယၤခီန့ၣ် ယအဲၣ်ဒိးပာ်ဖျါဒ်အံၤ, ဒ့မုၣ်စကဲမူန့ၣ် အဝဲပာ်ကဲယၤ ဒီးယပာ်ကဲအီၤ, ဒီးပကတဲယၤလဲၣ်, လၢပတၢ်စံးတၢ်ကတိၤအဖီခိၣ်န့ၣ် ပမ့ၢ် အဝဲန့ၣ် ယၢၤထီၣ်လိာ်သးမံၤ ကီထီၣ်လိာ်သးမံၤနာ်က့န့ၣ် အခီပညီပအဲၣ်ဒိးတဲတၢ်အိၣ်တခါခါအဃိဒီးပကီထီၣ်လိာ်သး. မ့မ့ၢ်သရၣ်မုၣ်လါစ့ဖီနာ်က့ဒီး တၢ်လၢအမၤဂ့ၤဝဲအိၣ်ဒီဒူၣ်, ပကွၢ်ဒၣ်က့ၤလၢအပူၤကွံာ်န့ၣ် ဒ်သိးဒီး လၢခိၣ်နၢ်သ့ၣ်တဖၣ်မၤဝဲဒၣ် လုၢ်သွဲၣ်လၤခီပနံၣ်, ထံကျိထံကွာ်ဟးဂီၤ, ထံကျိထံကွာ်ထီၣ်သူ, ထံဖိနိဖိထီၣ်သူ, တုၤဒၣ်လဲာ်လၢကမျၢၢ်ထံဖိကီၢ်ဖိအီက့ၤတသ့လၢၤဘၣ်န့ၣ်န့ၣ်, သရၣ်မုၣ်လါစ့ဖီ ဟံးထီၣ်မူဒါဃုဝဲကျဲ, ကရၢကရိထီၣ်လိာ်သးဒီး အဝဲန့ၣ် သရၣ်ဒဲနံၣ် ဆှၢလီၤဝဲဒၣ်ထံဧိၤနိ ဃုဝဲဒၣ်ထံဘိထံသ့ၣ်တဖၣ်န့ၣ်, အဝဲန့ၣ် တၢ်လၢအဝဲမၤသ့န့ၣ် မၤဝဲလၢအဂ့ၤကတၢၢ်, ဒီးသရၣ်မုၣ်ဆၢဖီဆံဟဲ, အဝဲန့ၣ် ပ အဲၣ်ဒိးမၤလီၤပှီၢ်တၢ် အဲၣ်ဒိးမၤလီၤဃံၤတၢ်လဲၣ်လဲၣ်ဘျီ အခီပညီဃီန့ၣ် ယၤန့ၣ်န့ၣ် အခီပညီန့ၣ် အဝဲဒၣ်အိၣ်သးတခါအံၤ အဝဲန့ၣ် အိၣ်ဂၢၢ်ဒံး တုၤမုၢ်မဆါတနံၤအံၤဒံး တၢ်လၢယအဲၣ်ဒိးတဲန့ၣ် သူၣ်ထီၣ်က့ၤသုးက့လွံၢ်သးသဟီၣ် ပစးတသီသီန့ၣ် အတၢ်ကဲဘျုးကဲဖှိၣ်အိၣ်ထဲလဲၣ်န့ၣ် မ့ၢ်ဘၣ်တဲန့ၣ် ခီဖျိလၢယတၢ်ဂၢၢ်ကျၢၤစၢၤအဖီခိၣ်န့ၣ် မ့ၢ်ဘၣ်တဲန့ၣ် KNDO သုးရ့ၣ်လီၤဆီကဲထီၣ်လၢသုးက့လွံၢ်န့ၣ်န့ၣ် ခီဖျိလၢယစးဒီးကရၢကရိထီၣ် ဃုဆဲးကျၢဆဲးကျိးဃုဒီးကျဲခီၣ်ထံးအဃိဒီး ပပာ်ဖှိၣ်ဒီးပသးအဃိဒီး အခီပညီန့ၣ် တၢ်အိၣ်မူလံၤမိၢ်ပှၢ်ဟဲဖျါဒီးတဘျုးခါညါ သူၣ်ထီၣ်က့ၤသုးက့လွံၢ်သးသဟီၣ် အတၢ်လဲၤထီၣ်လဲၤထီ အမိၢ်လံၤမိၢ်ပှၢ် လၢအိၣ်ဖျါထီၣ်န့ၣ် ယမ့ၢ်ဘၣ်ဖရူးပျဲနၤန့ၣ် ယဖရူးပျဲနၤဘၣ်တဘျုးခါညါ မ့မ့ၢ်နခဲခဲအံၤခီလၢ နတဲဝဲဒၣ်လၢ ပမၤဝံၤမၤအိၣ်တၢ် မၤဝံၤတၢ်အမံၤ လီၤဂာ်ဒ်သိးဖိသၣ်တၢ်ဂဲၤလိာ်ကွဲဝံၤအံၤန့ၣ်န့ၣ် မ့မ့ၢ်လၢနဲတခီတကပၤန့ၣ် အခီပညီတၢ်လဲၤထီၣ်လဲၤထီအိၣ်ဆံးအါလံလဲၣ်န့ၣ် ဒုးနဲၣ်ပျဲပှၤတခါခါမး နဖရူးပျဲပှၤတခါခါမး နဒုးအိၣ်ဒီး အဝဲန့ၣ် သုးရ့ၣ်လီၤဆီဆီတရ့ၣ်ရ့ၣ်ဧါ လၢနဆီၣ်ထွဲအီၤ လၢလဲၤထီၣ်လဲၤထီ လၢအမိၢ်လံၤမိၢ်ပှၢ်ဖျါ လၢတအိၣ်ဒီးတၢ်ဆီၣ်တံၢ်မၤနၢၤဘၣ်န့ၣ် မ့တမ့ၢ်မ့ၢ်ခီ KNDO သုးရ့ၣ်လီၤဆီ နဆီလီၤပာ်လီၤ နကရၢကရိထီၣ်ဒီး အဝဲန့ၣ်နဖီၣ်လီၤစုဒီးခိၣ်နၢ် လၢတၢ်ဖီခိၣ် လၢလီၢ်ခၢၣ်သးန့ၣ်ဒီးမတၤလဲၣ်န့ၣ် နဖရူးပျဲပှၤစဲးမး ယဲ ယမ့ၢ်ဘၣ် ပှၤနီၢ်ဒီမါဝၤခံဂၤ ပမ့ၢ်ဘၣ်ဖရူးပျဲန့ၣ် ပဖရူးဘၣ် သူၣ်ထီၣ်က့ၤသုးက့လွံၢ်သးသဟီၣ်စးထီၣ်သးသီသီန့ၣ်န့ၣ် အဝဲန့ၣ်ခီဖျိလၢယနီၢ်ကစၢ်ဒၣ်ယဲန့ၣ် ပှၤပာ်လုၢ်ပာ်ပှ့ၤယၤလၢ အဝဲန့ၣ်ယကတီခိၣ်ရိၣ်မဲ ဘၣ်မနုၤဃိလၢပှၤဃုထၢထီၣ်ယၤလၢယကဘၣ်တီခိၣ်ရိၣ်မဲလဲၣ်န့ၣ် ပှၤထံၣ်ဝဲလၢယတၢ်သ့တၢ်ဘၣ်တအိၣ်ဘၣ် ပှၤကအီၣ်ဆါအီၣ်ယၤ ပှၤကကူၣ်တရဲၣ်ယၤလၢ ခီပညီကွၢ်ဖဲကကျဲၤယၤန့ၣ် ကန့ၢ်အဂီၢ် နာ်က့ဒီးယတမ့ၢ်ပှၤလၢအီၣ်ထီၣ်ဒ်န့ၣ်ဘၣ် လၢတၢ်န့ၣ်အဃိဒီး ယတဲန့ၢ်အဝဲသ့ၣ်လၢ တၢ်လၢသုမၤသ့ခီန့ၣ်သုကမၤ, ဒီးတၢ်လၢယမၤသ့ခီဒီးယကမၤ, တၢ်လၢယမၤမ့ၢ်တသ့ဘၣ်ခီဒီးသုမၤ, ပကပာ်ဖှိၣ်ဒီးပကမၤသကိး, တုၤမ့ၢ်ပဂဲၤဆၢထၢၣ်မၤသကိးဒီး အဝဲန့ၣ် ပသ့ၣ်ညါလီၤ ကၠီၤသူဖဲလဲၣ် ကၠီၤဝါဖဲလဲၣ် သိဖဲလဲၣ် မတဲလဲၣ်ဖဲလဲၣ် ပခွဲးဘၣ်လီၤဘျီန့ၣ်, လၢတၢ်န့ၣ်အဃိဒီး တၢ်လၢယအဲၣ်ဒိးတဲန့ၣ် သူၣ်ထီၣ်က့ၤသုးက့လွံၢ်သးသဟီၣ်အကရူၢ်ပူၤန့ၣ် အိၣ်အါထဲ အဝဲန့ၣ် ပှၤထူလံၤဖိ ပှၤလၢဆါလီၤကွံာ်သုးက့လွံၢ်, ပှၤလၢမၤသကိးတၢ်ဒီးဒုၣ်ဒါ ပှၤလၢမၤအီၤမုၢ်ကျိၤဝဲၤကွာ် အခိၣ်အနၢ်သ့ၣ်တဖၣ် အဖိအလံၤလီၤ. လၢသူၣ်ထီၣ်က့ၤသုးက့လွံၢ်သးသဟီၣ်အကရူၢ်ပူၤန့ၣ် ယအဲၣ်ဒိးတဲဒ်န့ၣ် လၢတၢ်န့ၣ်အဃိဒီး လၢပတၢ်ဖံးသကိးမၤသကိးအပူၤနာ်က့န့ၣ် တၢ်ဃူတၢ်ဖိးတအိၣ်ဘၣ် ယအဲၣ်ဒိးတဲဒ်န့ၣ် လၢတၢ်န့ၣ်အဃိဒီး ဒ်ခါဆူၣ်ဖိမ့ၢ်တဲဝဲဒၣ်လၢ ပမၤဝံၤမၤအိၣ်တၢ်န့ၣ်န့ၣ် သူၣ်ထီၣ်က့ၤသုးက့လွံၢ်သးသဟီၣ်ပစးထီၣ်သီသီ ပလဲၤအိၣ်ဖှိၣ်လၢ အဝဲန့ၣ် Kentucky အဝဲန့ၣ်လၢ USKDO အဝဲၤလီၢ်ခိၣ်သ့ၣ်လၢ Kentucky န့ၣ် ပလဲၤ အိၣ်လၢ North Carolina ပလဲၤ ပှ့ၤနၣ်ရံၣ်ကျဲလဲၣ် အနၣ်ရံၣ် 10 ဘျဲၣ်ကျဲ ပလဲၤ ပထၢတၢ်ဝဲဘူးစ့ တၢ်လဲၤဘူးလဲၤစ့ခဲလၢာ် သိပှ့ၤ တၢ်ဟးဂူာ်ဟးဂီၤ တၢ်အီၣ်တၢ်အီပှ့ၤ ပအိၣ်လၢ North Carolina ပလဲၤလၢ Tennessee လဲၤမၤဝဲဒၣ်ကီၢ်သူလ့ၤသုးမုၢ်ဒိၣ် နံၣ်ကတၢၢ်တၢ်အိၣ်ဖှိၣ် ပလဲၤထံၣ်လိာ်သးဒီးခိၣ်နၢ်ဒီဒူၣ် အနၣ်ရံၣ် 10 ဘျဲၣ်ကျဲ လဲၤလၢကျဲတၢ်လဲၤဘူးလဲၤစ့ ဘၣ်ထၢတၢ်ဝဲခဲလၢာ် တၢ်အီၣ်တၢ်အီ ပမၤဝံၤမၤအိၣ်တၢ် ပမ့ၢ်မၤဝံၤမၤအိၣ်န့ၣ် ပမၤတကဲဘၣ်. လဲၤဟ့ၣ်တၢ်လၤကပီၤလၢ အမဲရကၤကီၢ်ခိၣ်လီၢ်လံၤ George W. Bush အအိၣ်လၢ Texas 16 နၣ်ရံၣ် 17 နၣ်ရံၣ် 18 နၣ်ရံၣ် တုၤလၢအနၣ်ရံၣ် 20 အိၣ်လၢ North Carolina လဲၤ ဘၣ်တူၢ်လဲၤဘူးလဲၤစ့ခဲလၢာ် သိပှ့ၤတၢ်အီၣ်တၢ်အီ ပမ့ၢ်မၤဝံၤမၤအိၣ်တၢ်န့ၣ် ပမၤကဲ လၢတၢ်န့ၣ်အဃိဒီး ပမၤ ပလဲၤ ပဟ့ၣ်လီၤသး ကီၢ်သူလ့ၤသုးမုၢ်ဒိၣ်ဒုးအိၣ်ထီၣ်က့ၤသး ကီၢ်သူလ့ၤ အဝဲန့ၣ်ကီၢ်သူလ့ၤမုၢ်နံၤ ကးထီၣ်ဒုးအိၣ်ထီၣ်က့ၤသးလၢ မုၢ်နံၤမုၢ်သီအခါဖဲလဲၣ် ဘၣ်လၢ Minnesota ပှ့ၤဘျီလဲၣ်ပလဲၤ အိၣ်လၢ North Carolina ဒီး Minnesota န့ၣ် အနၣ်ရံၣ် 10 ဘျဲၣ်ကျဲ တၢ်လဲၤတၢ်နီၢ်ကၤ တၢ်လဲၤဘူးလဲၤစ့ခဲလၢာ်ပထုးထီၣ် တၢ်အီၣ်တၢ်အီခဲလၢာ်ပထုးထီၣ်ဒၣ်ပှဲၤ ဒီးတကးဘၣ်န့ၣ်န့ၣ် ကးဒီးလၢဂဲၤဆၢထၢၣ်လၢ KNDO သုးရ့ၣ်လီၤဆီ သူၣ်ထီၣ်က့ၤသုးက့လွံၢ်သးသဟီၣ် က့ၤတုၤက့ၤလၢဒၣ် KTLA ကီၢ်သူလ့ၤသုးမုၢ်ဒိၣ် ဒိၣ်ဆါသးဟ့ၣ်လီၤသး တဲလီၤတၢ်လၢကလံၤကျါ ဒိးလၢတၢ်ဆၢကတီၢ် ဃုအီၤဒီးတၢ်မၤစၢၤ ဆှၢလီၤတၢ်ဆီၣ်ထွဲမၤစၢၤ လဲၤလၢနီၢ်ကစၢ် မၤလၢနီၢ်ကစၢ်ဟ့ၣ်လီၤသး စးထီၣ်လၢဆီၣ်ထွဲမၤစၢၤဂဲၤဆၢထၢၣ် လီၢ်ကီထံလီၢ်ကီကီၢ် ဂဲၤဆၢထၢၣ်လၢပှၤကလုာ်အဂီၢ်န့ၣ် လၢာ်လဲၣ်လဲၣ် ဒိၣ်ဆါသးလဲၣ်လဲၣ် ဘၣ်ဟ့ၣ်အစုလဲၣ်လဲၣ် ဘၣ်ဒိးဆိၣ်ဒိးထုလိာ်သးလဲၣ်လဲၣ် အိၣ်ထဲအလၢာ်လဲၣ်လဲၣ် အဆါလဲၣ်လဲၣ် ဆါလဲၣ်လဲၣ်လၢာ်လဲၣ်လဲၣ်မး သနာ်က့န့ၣ် ပှၤတထံၣ်တၢ်ဘျၢတၢ်ဖှိၣ် ပှၤတထံၣ်တၢ်ဂ့ၤဒံးဘၣ်အဃိဒီး ပမ့ၢ်တအိၣ်ကယီဘၣ် ပကဘၣ်မၤယၤလီၤ. ဘၣ်ဘံၣ်လီၤမဲာ်ဒီး အဝဲခီပညီဘၣ်ဘၣ်တဘၣ်ဘၣ်မၤလီၤန့ၣ် လၢတၢ်န့ၣ်အဃိဒီး တကတီၢ်ညါထံၣ်လၢဒံးဒံးခါဆူၣ်ဖိ ဟဲတဲလီၤတၢ်တခါ ဘၣ်ထွဲဘၣ်ဃးလိာ်သးဒီး သူၣ်ထီၣ်က့ၤသုးက့လွံၢ်သးသဟီၣ် ဒ်သိးဒီး ယမၤဒ်သိးယတီခိၣ်ရိၣ်မဲအသိးအံၤန့ၣ် လီၤဂာ်လၢဖိသၣ်တၢ်ဂဲၤလိာ်ကွဲ ဒ်သိးအသုတလီၤဂာ်လၢဖိသၣ်တၢ်ဂဲၤလိာ်ကွဲတဂ့ၤန့ၣ်ဒီး ယမၢအနီၢ်ကစၢ်ဒၣ်ဝဲန့ၣ် ထီၣ်ဖီလာ်စုဒီးခိၣ်နၢ်လၢတၢ်ဖီခိၣ် KTLA အခိၣ်အနၢ်လၢတၢ်ဖီခိၣ်န့ၣ် တမၤဝဲဘၣ်. ဘၣ်မနုၤအဃိလၢတမၤဝဲဘၣ်လဲၣ်န့ၣ် ပှၤလၢအမၤသကိးဒီးအီၤသ့ၣ်တဖၣ်န့ၣ် ခီဖျိလၢ မ့ၢ်ဒၣ်ပှၤ NCA အဖိအလံၤ ပှၤလၢကလဲၤလၢ federal ပှၤလၢ မၤသကိးတၢ်ဒီးဒုၣ်ဒါမုၢ်ကျိၤဝဲၤကွာ် အခိၣ်အနၢ်သ့ၣ်တဖၣ်အဖိအလံၤလီၤအဃိန့ၣ်ဒီး အခီပညီ လၢယမၢဒံးဒံးခါဆူၣ်ဖိ ထီၣ်ဖီလာ်စုဒီး အဝဲန့ၣ် KCU အပှၤဘၣ်မူဘၣ်ဒါအခိၣ်အနၢ်လၢတၢ်ဖီခိၣ်န့ၣ်တန့ၢ်ဘၣ်န့ၣ် လၢကျဲဝဲန့ၣ် လၢတၢ်န့ၣ်အဃိဒီး ဟဲက့ၤတဲက့ၤဝဲဒၣ်လၢယၤ ယမၤတၢ်မၤလီၤဂာ်ဒ်သိးဖိသၣ်အသိးန့ၣ်န့ၣ် ယတူၢ်လိာ်တသ့ဘၣ်. သူၣ်ထီၣ်က့ၤသုးက့လွံၢ်သးသဟီၣ်အမံၤဒိၣ်ဒီးအမံၤပှၤသ့ၣ်ညါလၢဟီၣ်ခိၣ်ဒီဖျၢၣ်လၢကညီဖိကျါမ့ၢ်ဘၣ်တဲန့ၣ်လဲၣ် ခီဖျိလၢယဃိလီၤ. ယဟ့ၣ်ထီၣ်ဝဲဒၣ် သူၣ်ထီၣ်က့ၤသုးက့လွံၢ်သးသဟီၣ်အမံၤလၢ KCU တၢ်ကရၢကရိပူၤန့ၣ် လၢ KCU တၢ်ကရၢကရိပူၤန့ၣ် အဝဲန့ၣ် တၢ်ကရၢကရိအိၣ်ဝဲဒၣ်တဘျုးဖု လၢပာ်ဃုာ်ဝဲဒၣ်ဒီးယၤ ပာ်ဃုာ်ဝဲဒၣ်ဒီးသူၣ်ထီၣ်က့ၤသုးက့လွံၢ်သးသဟီၣ်န့ၣ် အန့ၣ်ဘၣ်တၢ်သ့ၣ်ညါပာ်ပနီၣ်အီၤလၢ ပတၢ်ဟူးတၢ်ဂဲၤန့ၣ် အမိၢ်လံၤမိၢ်ပှၢ်ဖျါ ဒီးလၢ KCU အခိၣ်အနၢ်ကျါမ့ၢ်ဂ့ၤ လၢ KTLA အသုးခိၣ်သုးနၢ်ပှၤဘၣ်မူဘၣ်ဒါကျါ ဒီးလၢ အဝဲန့ၣ် KTLG အဝဲန့ၣ် ကီၢ်သူလ့ၤအပဒိၣ် အပှၤဘၣ်မူဘၣ်ဒါကျါန့ၣ် ပှၤလၢပာ်ဂံၢ်ပာ်ဘါယၤ ဒီးပှၤလၢနာ်န့ၢ်ယၤ ဒီးပှၤလၢပာ်လုၢ်ပာ်ပှ့ၤယၤ ဒီးပှၤလၢထံၣ်ဝဲဒၣ် ဒီးသ့ၣ်ညါဝဲဒၣ်လၢယတၢ်ဟူးတၢ်ဂဲၤ ပတၢ်ဟူးတၢ်ဂဲၤအံၤန့ၣ် အခီပညီန့ၣ် မ့ၢ်တၢ်ဟူးတၢ်ဂဲၤလၢ အိၣ်ဒီးတၢ်ဂံၢ်ဆူၣ်ဘါဆူၣ် အိၣ်ဒီးတၢ်လဲၤထီၣ်လဲၤထီအဃိဒီး ခိၣ်နၢ်လၢအပာ်လုၢ်ပာ်ပှ့ၤယၤန့ၣ်အိၣ်, ခိၣ်နၢ်လၢအနာ်န့ၢ်ယၤန့ၣ်အိၣ်, ဒီးလၢ KTLA ကျါ ဒီးလၢ KTLA အပဒိၣ် ဒီးအသုးမုၢ်ဒိၣ်ကျါန့ၣ် ပှၤလၢယနာ်န့ၢ်ဒီးပှၤလၢယပာ်လုၢ်ပာ်ပှ့ၤဒီးပှၤလၢယပာ်ကဲယူးယီၣ်ပာ်ကဲန့ၣ်အိၣ်, ပှၤလၢမ့ၢ်မၢယၤဒီးယလဲၤ, ပှၤလၢမ့ၢ်မၢယၤဒီးယမၤ, ပှၤလၢမ့ၢ်မၢယတဲဒီးယကတဲ, ပှၤလၢမ့ၢ်မၢယပတုာ်ဒီးယကပတုာ်န့ၣ် ပှၤလၢယပာ်လုၢ်ပာ်ပှ့ၤဒ်န့ၣ်န့ၣ်အိၣ်, ပှၤလၢယယူးယီၣ်ပာ်ကဲဘၣ်အိၣ်, လၢတၢ်န့ၣ်အဃိထံၣ်ဝဲစ့ၢ်ကီးလၢ အဝဲန့ၣ်ယတၢ်ဖံးတၢ်မၤဒီးယတၢ်ဟူးတၢ်ဂဲၤအံၤန့ၣ် အခီပညီန့ၣ် မ့ၢ်တၢ်ဟူးတၢ်ဂဲၤလၢ မ့ၢ်ပှၤလၢအဟူးဂဲၤဒီး အတၢ်လဲၤထီၣ်လဲၤထီအိၣ်, လၢတၢ်န့ၣ်အဃိဒီး တကတီၢ်ညါဒံးဒံးခါဆူၣ်ဖိဃီန့ၣ် ဟဲတဲဝဲဒၣ်လၢနၤ ယတၢ်ဖံးတၢ်မၤလီၤဂာ်လၢပှၤဖိသၣ် အတၢ်ဖံးတၢ်မၤလီၤဂာ်လၢတၢ်မၤဝံၤမးန့ၣ်ဒီး မ့မ့ၢ်လၢအီၤတကပၤန့ၣ်ဃီန့ၣ် မၤဝဲဒၣ်လီၤဂာ်လၢပှၤကူၣ်ဘၣ်ကူၣ်သ့အတၢ်ဖံးတၢ်မၤန့ၣ် အိၣ်ဖဲလဲၣ်တခါလဲၣ် ပဘၣ်သးလဲၤတဲပျးပှၤ, လၢတၢ်န့ၣ်အဃိဒီး တကတီၢ်ညါစးထီၣ်လၢပဂဲၤဆၢထၢၣ်လၢ ပပှၤကလုာ်အဂီၢ်န့ၣ် ပဘၣ်တူၢ်ဆါသးလဲၣ်လဲၣ် ပလၢာ်လဲၣ်လဲၣ်, ဒီးပဘၣ်ဒိးဆိၣ်ဒိးထုလိာ်သးလဲၣ်လဲၣ် ပဘၣ်ဒိးတဲဆါလိာ်သး ဒီကတိၤဒီစံးဒီကတိၤလိာ်သးဒီးပှၤဂၤလဲၣ်လဲၣ်န့ၣ် အခီပညီလၢပဂီၢ်န့ၣ် မနုၤဘျၢမနုၤဖိအိၣ်လဲၣ်, တၢ်ဘျုးတၢ်ဖှိၣ်တအိၣ်နီတမံၤမံၤဘၣ်. ထဲန့ၣ်မးန့ၣ် ပဘၣ်တူၢ်ဆါသးလဲၣ်လဲၣ် ကိးမံၤဒဲးကိးခါဒဲးဝံၤအံၤန့ၣ် ပှၤမ့ၢ်သ့ၣ်ညါဆၢက့ၤပတၢ်ဘျုးတၢ်ဖှိၣ်န့ၣ်မးန့ၣ် ပမၤမၢန့ၣ် ခီဖျိလၢပှၤတသ့ၣ်ညါဆၢက့ၤပတၢ်ဘျုးတၢ်ဖှိၣ်ဘၣ်အဃိန့ၣ်န့ၣ် အဃိန့ၣ် ပကဆဲးမၤဒံး ပကဆဲးဒိးဆိၣ်ဒိးထုလိာ်သးဒံး ပကဆဲး အဝဲန့ၣ် လဲၤဒံးမၤဒံးန့ၣ် အခီပညီဃီန့ၣ် မ့ၢ်ဒၣ်တၢ်တခါလၢ ဟဲက့ၤမၤဘၣ်ဒိဆါက့ၤ ပှၤလီၤ. လၢတၢ်န့ၣ်အဃိတကတီၢ်ညါ အဲၣ်ဒိးဟဲပာ်ဖျါဒီးဒံးဒံးခါဆူၣ်ဖိတစဲးဖိ နဲနဲအဲၣ်ဒိးတဲတၢ်မံၤမံၤ ယဲဒီးတဲဒၣ်အိၣ်တခါခံခါ, ယတဲဆိအဝဲဒီးတံတံခါဆူၣ်ဖိကီးလီၤ. အဝဲန့ၣ် တံတံခါဆူၣ်ဖိန့ၣ် ဘၣ်သးတဲယဲလီၤ. အဝဲန့ၣ် လၢပကဒီးမၤလီၤသီသီတၢ်ခါန့ၣ် ဖဲအခါန့ၣ် သုးက့လွံၢ်န့ၣ် ပှၤလၢကစံးကတိၤသုးက့လွံၢ်အဂ့ၢ်အကျိၤန့ၣ် မ့ၢ်ဘၣ်တဲန့ၣ် တအိၣ်ဘၣ်အိၣ်ဒၣ်ထဲလၢ သုးခိၣ်သးမံအီၤန့ၣ် တဲလီၤဝဲဒၣ် သုးက့လွံၢ်အဂ့ၢ်ကူၣ်ဘျီကူၣ်ဘျီဖဲအခါန့ၣ်, ဖဲအခါန့ၣ်န့ၣ် သုးက့လွံၢ်န့ၣ် အမံၤတဟူသီၣ်အသးလီၤလၢတၢ်နီတမံၤဘၣ် ပညီ မၤသးဒ်သိးပညီတလီၤကီအီၤလၢၤဘၣ် ပညီဟ့ၣ်လီၤဝဲ လၢဒုၣ်ဒါအစုပူၤလံ ပညီတနီၣ် န့ၢ်ဒၣ်က့ၤလၢၤဘၣ်အခီပညီကန့ၣ်မး, နာ်က့န့ၣ် မုၢ်တနံၤလၢသုးခိၣ်အဲၣ်ခွံသ့ၣ်ဂဲၤဆၢထၢၣ်ဒီးတုၤတုၤဒီး ပဝဲနာ်က့ ပကတဲဖဲအခါန့ၣ် ပကဒီးဂဲၤဆၢထၢၣ်ဒီး သီသီပမၤလီၤဝဲဒၣ် ပတ့ဒီးဝဲဒၣ်သုးက့လွံၢ်အသးသဟီၣ်န့ၣ် သီသီဝဲန့ၣ်န့ၣ် ပၣ်ဒီးယၤ ယၤန့ၣ် ယအိၣ်ဖဲကရူၢ်ပူၤဝဲန့ၣ်, ဒီးပှၤဟ့ၣ်ယၤမူဒါအိၣ်စ့ၢ်ကီး နာ်က့တမ့ၢ်တၢ်လၢအဒိၣ်အထီဘၣ်, နာ်က့ခီဖျိလၢအဲၣ်ပပှၤကလုာ်အဃိဒီး ပကတဲလဲၣ် တူၢ်လိာ် ယထံၣ်လၢယဝၤမၤဒီးယဝၤန့ၣ် အဲၣ်ဘၣ်ပှၤကလုာ်လၢပျၢၤပျၢၤလီၤအဃိန့ၣ် ယဒွးဒီးလၢ အဝဲမ့ၢ်မၤတဂၤလီၤဒီး ယမ့ၢ်တကနၣ်ဃုာ်ဘၣ်န့ၣ် မၤသးဒ်သိး တၢ်သးသဟီၣ်န့ၣ် ကစၢ်ဝဲ, အဒိန့ၣ် ဒ်သိးဒီးယဝၤမ့ၢ်မၤဒီး ယမ့ၢ်ဟ့ၣ်ဂံၢ်ဟ့ၣ်ဘါအီၤ ယမ့ၢ်ဆီၣ်ထွဲ ယမ့ၢ်မၤစၢၤအီၤန့ၣ် အဝဲအဂံၢ်အဘါကဆူၣ်ဒီး လၢတၢ်န့ၣ်အဃိဒီး ယနုာ်လီၤမၤသကိးဒီးအီၤ, ဒီးပမၤသကိးဒီးဖဲန့ၣ် ယအိၣ်ဝဲဒၣ်ဖဲ တူၢ်လိာ်က့ၤသုးက့လွံၢ်အသးသဟီၣ်အကရူၢ်ပူၤဖဲန့ၣ်, ကဒီးဖဲဒၣ်သုးခိၣ်အဲၣ်ခွံသ့ၣ်ဂဲၤဆၢထၢၣ်ဒီးဝဲန့ၣ်ဒီး ပကရ့ကရိဒီးလိာ်သးဝဲန့ၣ်ဝံၤဒီး တူၢ်လိာ်က့ၤသုးက့လွံၢ်သးသဟီၣ်န့ၣ် ကဲထီၣ်သးဖဲအခါဝဲန့ၣ်, လၢနံၣ်မတၤလဲၣ် လၢလါမတၤလဲၣ် လၢသီမတၤလဲၣ်န့ၣ် အိၣ်ခဲလၢာ်လၢတၢ်မၤနီၣ်မၤဃါန့ၣ် လၢအပူၤကွံာ်န့ၣ် ယပျးလီၤသုတဘျီလံ ပဂဲၤဆၢထၢၣ်ဒီးဝဲန့ၣ် ပဂဲၤဆၢထၢၣ်လၢတၢ်မ့ၢ်တၢ်တီ ဒီးပအိၣ်ဒီးတၢ်မၤနီၣ်မၤဃါ တၢ်ကွဲးနီၣ်ကွဲးဃါန့ၣ်ခဲလၢာ်လီၤ. ပညီလၢအမ့ၢ်ဘၣ်သးသ့ၣ်ညါန့ၣ် ဟဲဆဲးကျၢပကတဲပျး ပတပာ်လီၤလၢ ပတမၤဖျါလီၤလၢ အဝဲန့ၣ် social media ပူၤခဲလၢာ်ခဲဆ့ဘၣ်. တၢ်လၢတၢ်ခဲလၢာ်ခဲဆ့န့ၣ် တၢ်အီၣ်န့ၣ်တချုးလၢ နအီၣ်ဒံးဘၣ်န့ၣ် နဘၣ်အူသူၣ်ဆိဝံၤမးနဘၣ်အီၣ်, လၢတၢ်န့ၣ်အဃိန့ၣ် ပတမၤဖျါခဲလၢာ်ဘၣ်. မ့ၢ်ဘၣ်သးသ့ၣ်ညါဒီး ဟဲဆဲးကျၢပကတဲပျး အဝဲန့ၣ်တၢ်လၢ social media ပူၤန့ၣ် တၢ်အိၣ်အမျိုးမျိုးလီၤ. နဒုၣ်နတၢ်သ့ၣ်မး လၢတၢ်န့ၣ်အဃိန့ၣ် ဘၣ်အိၣ်ဒီးတၢ်ပလီၢ်သး, တၢ်လၢဘၣ်သးတဲ အဝဲဒၣ်တံတံခါဆူၣ်ပူၤန့ၣ်ကအံၤ နဲဒၣ်န့ၣ်န့ၣ် ဟဲကဲဒီးဖဲတၢ်ဘုၣ်စူၤလၢမ့ၢ်ဘၣ်တဲန့ၣ်, ဖဲပမၤဒံးခါန့ၣ် ပတသ့ၣ်ညါနၤဘၣ်, နအိၣ်ဖဲလဲၣ်မးန့ၣ် ပတသ့ၣ်ညါဘၣ်, နတသ့ၣ်ညါပှၤဘၣ်. ဖဲပမၤ ပတ့ဒီးဝဲဒၣ်သူၣ်ထီၣ်က့ၤသုးက့လွံၢ်အသးသဟီၣ်န့ၣ် မ့ၢ်ဘၣ်တဲတၢ်ကတိၤတီတီဖျိဖျိဖျါဖျါန့ၣ်, ပှၤလၢအအဲၣ်ဘၣ်အပှၤကလုာ်ဒီးမၤတၢ်လၢဒၣ် တၢ်မ့ၢ်တၢ်တီတီတီလိၤလိၤဆၢထၢၣ်ဘျၢဘျၢရှဲရှဲန့ၣ် အိၣ်ဒၣ်သၢဂၤဒီးလွံၢ်ဂၤလီၤ. အကၢ်န့ၣ်ထဲဒၣ်ဒုၣ်ဒါအဖိအလံၤလီၤ, အဖိဒိၣ်ကၢ်လံၤလီၤ, ထဲဒၣ် NCA အဖိအလံၤ အဖိဒိၣ်ကၢ်လံၤခဲလၢာ်လီၤ. ဘၣ်မနုၤလဲၣ်န့ၣ် ယသ့ၣ်ညါ, နကွၢ်ယၤဖဲယဝၤမၤသကိးတၢ်တရီဝဲန့ၣ် ပညီဟဲဆဲးဃုယဝၤန့ၣ် အိၣ်ဒၣ်ဟဲစၢၤလီၤဝဲလဲၣ်လဲၣ်လီၤ. ယဲန့ၣ် ယတတဲဖိဒီးပညီဘၣ်နၤ ဖဲယဝၤတဲဖိန့ၣ်ခီန့ၣ် ယနၢ်ဟူ, ယနၢ်ဟူန့ၣ် ယဖီၣ်ပညီတၢ်ကတိၤဘၣ်, လၢယဖီၣ်ဘၣ်အဃိန့ၣ် ပညီလၢယကနၣ်မ့ၢ်တမုာ်ဘၣ်ဒီး ယဖီၣ်ဘၣ်သ့ၣ်တဖၣ်န့ၣ် ယ block ကွံာ်သွါ, ယတမ့ၢ်ယဝၤ block ဘၣ် ယ block ဒၣ်ယဲလၢယဝၤ phone ပူၤန့ၣ်, ဘၣ်မနုၤလဲၣ်န့ၣ် ယသ့ၣ်ညါ, ယသ့ၣ်ညါလၢ အကဲဝဲဒုၣ်ဒါအပှၤ အဃိန့ၣ်န့ၣ် သူၣ်ထီၣ်က့ၤသုးက့လွံၢ်သးသဟီၣ် ပမၤအရီဝဲန့ၣ် ပဂဲၤဆၢထၢၣ်ဒီးတဒူၣ်ဝဲန့ၣ်န့ၣ် တၢ်လဲၤထီၣ်လဲၤထီဂ့ၤဒိၣ်မး. ဖဲအခါန့ၣ် ပညီပာ်ဂံၢ်ပာ်ဘါယဝၤ ဒ်သိးအဝဲတဲအဝဲမုၢ်ကအပိာ်သးန့ၣ်လီၤ. ပှၤပာ်ဂံၢ်ပာ်ဘါလၢပှၤက အောင်ချောက် ဒီး ပှၤက အခီပညီက တဲယဲန့ၣ်ကဘၣ်န့ၢ်ယဲန့ၣ် မုာ်ယဲန့ၣ်ကဘၣ်န့ၢ်ယဲန့ၣ် အခီပညီန့ၣ် ပညီကမၤအီၤန့ၣ်. အဃိန့ၣ်န့ၣ် ဖဲပဂဲၤဆၢထၢၣ်သီသီဒီး အဝဲကနၣ်ဝဲကလီၤ. ဖဲအခါန့ၣ် ပတသ့ၣ်ညါလိာ်သးလၢ NCA အပှၤရံအိၣ်ဘၣ် ပဆိကမိၣ်ဒီးပမၤတၢ်လၢတၢ်မ့ၢ်တၢ်တီ တၢ်တီတၢ်တြၢ်ကိးဂၤဒဲးလီၤ. အဃိန့ၣ်န့ၣ် အကျိၣ်စ့န့ၣ် ကဘၣ်ဆူလီၤဖဲလဲၣ်ဖဲလဲၣ်န့ၣ် အဝဲသ့ၣ်နဲၣ်န့ၢ်ပကျဲန့ၣ် ပနီၢ်ကစၢ်ဒီးပဝဲန့ၣ် ပထီၣ်ဒီးလၢပအီကံထၢၣ်ပူၤတမုာ်သၢပီၢ်န့ၣ် ပဆှၢလီၤလိၤလိၤလၢဒၣ်အဝဲသ့ၣ်မုာ်ဘၣ်န့ၣ် မုၢ်နံၤခံတၢန့ၣ်လဲၤတုၤဝဲလီၤ လၢဒၣ် NCA အခိၣ်အနၢ်အအီကံထၢၣ်ပူၤလီၤ. အန့ၣ်လၢယွၤအမဲာ်ညါလီၤ တၢ်မ့ၢ်တၢ်တီလီၤ. မ့ၢ်ဘၣ်ဆိၣ်လိာ်သးန့ၣ်ဂ့ၤ ဆိၣ်လိာ်သးဘူးလီၤ ဘၣ်မနုၤလဲၣ် ပအဲၣ်တၢ်မ့ၢ်တၢ်တီ ပမၤတၢ်လၢတၢ်မ့ၢ်တၢ်တီလီၤ. လဲၤဒၣ်လၢန့ၣ်ခဲလၢာ် လၢခံန့ၣ် ပသ့ၣ်ညါက့ၤတၢ်ဂ့ၢ်တၢ်ကျိၤန့ၣ် အဃိန့ၣ် ပမၤကွၢ်မၤကွၢ်တၢ် လၢခံန့ၣ် အဝဲသ့ၣ်နာ်က့မၤသးဒ်သိးဒီး တဲယဝၤတၢ်နာ်က့ ယဝၤတဘၣ်သးကနၣ်ခဲလၢာ်ဘၣ် တဘၣ်သးမၤ အခီပညီဒ်အဝဲသ့ၣ်တဲသးန့ၣ် တလူၤပိာ်မၤထွဲခဲလၢာ်ဘၣ် မၤထွဲခဲလၢာ်ဘၣ် တၢ်မ့ၢ်ပသ့ၣ်ညါလံဒီး အဝဲသ့ၣ်န့ၣ် မတၤတဒူၣ်လဲၣ်န့ၣ် အဃိန့ၣ် အဝဲသ့ၣ်န့ၣ် အသးတမုာ်ဒၣ်က့ၤယဝၤဘၣ် အသးတမုာ်ဘၣ်န့ၣ်ဒီး အဝဲသ့ၣ် မၤသးဒ်သိးမၤလီၤပြံလီၤပြါအသးဒီးက့ၤတ့ဒီးဝဲဒၣ် က့ၤတ့ဒီးက့ၤဝဲသူၣ်ထီၣ်က့ၤသုးက့လွံၢ်အသးသဟီၣ်လၢအသီတဖုလၢအမ့ၢ်ဝဲဒၣ်လၢတံတံခါဆူၣ်ဖိအအိၣ်န့ၣ် ဒီးက့ၤပာ်ပနီၣ်ဝဲတံတံခါဆူၣ်ဖိန့ၣ် လၢအကဲဝဲပှၤပူၤလီၢ်ဆ့ၣ်နီၤအဒိၣ်ကတၢၢ်ဖဲန့ၣ်ဒီးတၢ်ကစီၣ်သန့ဖဲန့ၣ် က့ၤတ့ဒီးက့ၤဝဲဖဲန့ၣ် နဂဲၤဆၢထၢၣ်လၢပလီၢ်ခံဖးအါညါ ဝံၤဒီးပာ်မၤသးန့ၣ် ဟဲတဲက့ၤပှၤလၢပမၤတၢ်ဒ်သိးဖိသၣ်တၢ်ဖံးတၢ်မၤ, တၢ်မၤလိာ်ခိၣ်တၢ်မၤလိာ်ကွဲ, အခီပညီတထီၣ်နီတစဲးဘၣ်န့ၣ် တၢ်တဲဂၤန့ၣ် အနီၢ်ကီၢ်န့ၣ် ယဝၤတဲလီၤတၢ်ကစီၣ်တလဲၤတဲဆါနၤ တလဲၤတဲဘၣ်ဘျးဒီးလၢ အဒိးကဲဒီးကီး အိၣ်တအိၣ်နီတဘျီဘျီ မၤတကြၢးနဟဲတဲတၢ်ယဲန့ၣ်ဘၣ်. ဝံၤဒီးခီန့ၣ် နဟဲတဲတၢ်ခီန့ၣ် တမ့ၢ်တတီဘၣ်ဒံး, တၢ်မ့မ့ၢ်မ့ၢ်တီန့ၣ် မ့ၢ်ပတဟဲတဲဆၢက့ၤနၤကဲဘၣ်. တကြၢးနဟဲတဲတၢ်ယဲန့ၣ် နီတစဲးဘၣ်. နတၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ကတိၤထဲဒၣ်တၢ်ကတိၤလၢ ကတိၤနုာ်တၢ်လီၤ. တမ့ၢ်တၢ်ကတိၤလၢအလုၢ်အပှ့ၤ တအိၣ်ဘၣ်. တအိၣ်နီတမံၤဘၣ်. ဘၣ်မနုၤနတၢ်တဲန့ၣ် နအိၣ်လီၤဖျါလီၤဖဲန့ၣ်, ပှၤမ့ၢ်ဟ့ၣ်အီၣ်နၤတၢ်အ့ၣ်နကအီၣ်, ပှၤမ့ၢ်ဟ့ၣ်အီၣ်နၤတၢ်ဆံၣ်နကအီၣ်, နကအီၣ်နကအီခဲလၢာ်. တၢ်ကတိၤသ့ၣ်တဖၣ်န့ၣ် အလုၢ်အပှ့ၤအထူးအကၠီတအိၣ်နီတစဲးဘၣ်. အိၣ်ဒၣ်တၢ်ကတိၤတဲနုာ်တၢ်လီၤ. ပတဘၣ်သးတဲနုာ်တၢ်ဘၣ်. ပတဲဒၣ်လၢတၢ်မ့ၢ်တၢ်တီ, ပအဲၣ်တၢ်မ့ၢ်တၢ်တီ တၢ်တီတၢ်လိၤ တၢ်တီတၢ်တြၢ်အဃိန့ၣ် ပမၤလၢတၢ်တီတၢ်တြၢ် တၢ်တီတၢ်လိၤလီၤ. လၢတၢ်န့ၣ်အဃိန့ၣ် တၢ်ဟဲတဲတၢ်ခါန့ၣ် တူၢ်လိာ်တသ့နီတစဲးဘၣ်. ပဟ့ၣ်လီၤပသးဖးမုၢ် ပလဲၤဖးမုၢ် ဒ်သိးယဝၤတဲမုၢ်ကသိးလီၤ ယတတဲခံဝီလၢၤဘၣ်. ဘၣ်လဲၤဖးမုၢ် ဘၣ်ဟ့ၣ်လီၤသးဖးမုၢ် ယဝၤလဲၤနီၣ်ကါတဂၤတတုၤဘၣ်န့ၣ် ယဘၣ်လဲၤနီၣ်စ့ ဘၣ်ဟ့ၣ်လီၤသး ပာ်တ့ၢ်ဖိလၢဟံၣ် ဖီတ့ၢ်အီၤမးတချုးဘၣ် ဖိဘၣ်ဃုအီၣ်က့ၤဒၣ်ဝဲ မၤအီၣ်က့ၤဒၣ်ဝဲ အိၣ်ဒၣ်ပလၢၢ်တခီတုၤဒီးပဆါတခီတုၤလီၤ. နဟဲတဲဒၣ်ယဲန့ၣ် တဘၣ်နီတစဲးဘၣ်. နတဒိသူၣ်ဒိသးနီတစဲးဘၣ်. နဲနာ်က့ နအဲၣ်နပှၤကလုာ် နမၤတၢ်လၢနပှၤကလုာ်အဂီၢ် ပှၤနာ်က့ ပအဲၣ်ပမၤ ပဂဲၤဆၢထၢၣ်ပသံး ပအဲၣ်ပသံး ပပှၤကလုာ် ပမၤပသံး ပဘၣ်လဲၤဘၣ်က့ၤ ဘၣ်တူၢ်ဆါပသံးသးဘၣ်ဒီး ပညီဘၣ်ဆိၣ် ပညီဟဲဆိၣ်ဟဲထုတၢ် ဘၣ်တူၢ်ဆါသးဒ်ဖဲန့ၣ်တကထၢဒံး တၢ်လၢာ်တၢ်လၢာ်ဒံးတကထၢဒံး လၢနမၤဘျုးမၤဖှိၣ်ပညီဒီး ပညီတသ့ၣ်ညါက့ၤနဘျုးနဖှိၣ်ဘၣ်ဒီး အိၣ်ဖဲန့ၣ်တကထၢဒံး ယၤန့ၣ် အနီၢ်ကီၢ်ကီၢ်န့ၣ် ယမၤဘျုးပညီန့ၣ် ယတအဲၣ်ဒိးပညီဟ့ၣ်ဆၢက့ၤယၤလၢကျိၣ်လၢစ့လၢထူလၢလွဲဘၣ်. ယအဲၣ်ဒိးလၢပညီသ့ၣ်ညါလီၤအသးလၢ ပှၤတဂၤန့ၣ် မၤဘျုးဘၣ်ယၤတဘီလီၤ. အဝဲမၤဘျုးပာ်ပသံးပညီဒူၣ် ယတကိးဒီးယုာ်ဒီးအမံၤလၢၤဘၣ်. ဝံၤဒီးမုၢ်နံၤခံဒီး တသ့ၣ်ညါက့ၤပဘျုးပဖှိၣ်တၢ်နီတမံၤနီတမံၤ ပကဆဲးမၤဒံးမနုၤအဘျုးအိၣ်ဒံးလီၤ. နဲနမ့ၢ်ဂဲၤဆၢထၢၣ်လၢတၢ်တီတၢ်တြၢ်တၢ်မ့ၢ်တၢ်တီဒီး ကဲဂဲၤဆၢထၢၣ်ယၤဂီၤ ပကပာ်ဝဲပတၢ်ကစီၣ်သန့ တၢ်ကစီၣ်ဝဲယမ့ၢ်ယဝၤပာ်န့ၣ်ဖးယံာ်လံ ယဝၤကတပာ်ဘၣ် ခီဖျိလၢအဲၣ်ဘၣ်ပှၤကလုာ်အဃိန့ၣ် သနာ်က့န့ၣ် တဘျီညါအံၤန့ၣ် ယပာ်လီၤသးန့ၣ် ယကမ့ၢ်ပာ် အိၣ်က့ၤဒၣ်ဝဲနတၢ်ကစီၣ် သူၣ်ထီၣ်က့ၤသုးက့လွံၢ်အသးသဟီၣ်န့ၣ် တၢ်တခါန့ၣ်မၤယၤဂီၤ ပကဟ့ၣ်ဂံၢ်ဘၣ်ဟ့ၣ်ဆီၣ်ထွဲနၤ ပတမၤအါသးလၢတၢ်နီတမံၤလၢၤဘၣ် ပကအိၣ်ဘှံးဝဲလီၤ. ပမ့ၢ်ဂုာ်ကျဲးစၢးဆိးလီၤခိၣ်ဒီးမၤတၢ် ပကစၢ်တၢ်မၤန့ၣ် ပတဲတကဲလၢၤဘၣ်တၢ်ဂ့ၢ်ခါန့ၣ် ပမ့ၢ်တဲန့ၣ် ပညီကတဲလၢပတဲကွၢ်လိာ်သး တလိၣ်တဲကွၢ်လိာ်သးတၢ်နီတမံၤဘၣ်. ပအဲၣ်ဘၣ်ပသံးပပှၤကလုာ် ပမၤလၢာ်ဂီၤလၢတၢ်ဆၢကတီၢ် ပတူၢ်ဆါပသး ပဒုးဒီးဆိၣ်လီၤပသး ပမၤဝဲတဘၢဘၢန့ၣ် နသုတထံၣ်လၢပတၢ်ဂ့ၤနီတစဲးဒံး သုထံၣ်ဒံးလၢပတၢ်ကမၣ်ထီဃၣ်ကလီၤ. မၤန့ၣ် မနုၤအဘျုးအိၣ်ဒံးလီၤ. တမၤဘၣ်တခီသၢ ဝံၤဒီးအိၣ်ဒံးတခါဒံး, အိၣ်ဒံးတခါ ယဘၣ်သးတဲဒၣ်န့ၣ် ခံခါအိၣ်ဒံးတခါဒံး, လၢညါခါန့ၣ် ယဝၤဃ့ဒီးဝဲဒၣ်လၢအခီပညီခါန့ၣ် ကဆီၣ်ထွဲဝဲဒၣ် သုးက့လွံၢ်, ဘၣ်မနုၤလဲၣ်န့ၣ် သုးက့လွံၢ်န့ၣ် လၢပီချိဟီၣ်ကဝီၤန့ၣ် ပဒွးဘၣ်လီၤ. လၢ အန့ၣ်မ့ၢ်လၢယဝၤဃ့ဒီးဝဲဒၣ်လၢအခီပညီန့ၣ် အခီပညီလၢဒၣ် ပီချိဟီၣ်ကဝီၤတပၤန့ၣ် အိၣ်ဝဲဒၣ်ဒီး NCA အခိၣ်အနၢ်သ့ၣ်တဖၣ်န့ၣ် အိၣ်ဝဲဒၣ်ဖဲန့ၣ်ကိးဂၤဒဲးလီၤ. လၢတၢ်န့ၣ်အဃိန့ၣ် တၢ်လီၢ်တီၤန့ၣ်န့ၣ် ဘီဒီးဒုၣ်ဒါဖးဘီညါ ဒီးဒုၣ်ဒါနာ်က့တအဲၣ်ဒိးလၢဆၣ်ကဆီသုးတိၤန့ၣ် လဲၤအိၣ်ဖဲန့ၣ်နီတစဲးဘၣ်. အဃိန့ၣ် အဝဲသ့ၣ်န့ၣ်ကူၣ်ဒၣ်တၢ် ကိးဆၢကိးကတီၢ်ဒဲးလီၤ. လၢတၢ်န့ၣ်အဃိန့ၣ် ပထံၣ်ဘၣ်မနုၤလဲၣ်န့ၣ် တၢ်လၢပီချိဟီၣ်ကဝီၤန့ၣ် ယသ့ၣ်ညါလၢယဖိသၣ်သၣ်ဘၣ်မနုၤ ယအိၣ်ဖျဲၣ်ဘၣ်ဖဲန့ၣ်န့ၣ် ယသ့ၣ်ညါ. မုၢ်တနံၤလၢဒၣ်ခိၣ်နၢ်သ့ၣ်တဖၣ်ပာ်ဖှိၣ်ဒီးအသး NCA သ့ၣ်တဖၣ်ပာ်ဖှိၣ်ဒီးအသးလၢဒၣ်ကဆါလီၤဝဲဒၣ်သုးက့လွံၢ်န့ၣ် အဝဲသ့ၣ်ဒၣ် ကရၢကရိဒီးတၢ်ဂ့ၢ်ခါန့ၣ် လၢညါယတဲတဘျီဒီး ယကတဲသ့နီၣ်က့ၤဘၣ်သုတစဲးဖိဒံး. အဝဲသ့ၣ်ကရၢကရိဒီးဝဲဒၣ် ရဲၣ်ကျဲၤဒီးဝဲဒၣ်ပာ်ဖှိၣ်ဒီးအသးလၢကဆါလီၤဝဲဒၣ်သုးက့လွံၢ်လီၤန့ၣ် ယနၢ်ဟူလၢယနၢ် ယထံၣ်လၢယမဲာ် ယကစၢ်အိၣ်ဖဲဟံၣ်ပူၤတဖျၢၣ်န့ၣ်အပူၤ မတၤဂၤအဟံၣ်လဲၣ် မတၤဂၤတဲလဲၣ်န့ၣ် ယသ့ၣ်ညါအကစၢ်ခဲလၢာ်. ယသ့ၣ်ညါခဲလၢာ်အဃိန့ၣ် ခီဖျိလၢယတမ့ၢ်ပှၤဂဲၤတၢ်ကစီၣ်ဖိဘၣ်အဃိန့ၣ် ယတအဲၣ်ဒိးတဲဘၣ်. ယမ့ၢ်တဲယဝၤဒီးယဝၤမ့ၢ်တဲန့ၣ် တမ့ၢ်တၢ်ဒံးဘၣ် တမ့ၢ်အိၣ်ဒံး. ယတဘၣ်သးတဲဘၣ် ယသ့ၣ်ညါတၢ်ခဲလၢာ်လီၤ. ယမ့ၢ်တဲန့ၣ်ဘၣ်တပူၤ လၢယသ့ၣ်ညါဝဲန့ၣ်အဃိဃိန့ၣ် ယတဲပျးယဝၤခဲလၢာ် ယတၢ်ဂ့ၢ်တၢ်ကျိၤလၢယသ့ၣ်ညါဘၣ်န့ၣ် အဃိန့ၣ် ယဝၤနာ်က့ဒီး ပှၤဒိၣ်ဒီးဖဲန့ၣ်ကလီၤ နာ်က့သ့ၣ်ညါဝဲကလီၤ. လၢတၢ်န့ၣ်အဃိန့ၣ် ပသ့ၣ်ညါ အဝဲန့ၣ် ပီချိဟီၣ်ကဝီၤန့ၣ် မ့ၢ်တဲလဲၣ်မတၤတဒုလဲၣ် အဝဲန့ၣ် သိမတၤတဒုလဲၣ်န့ၣ် ပသ့ၣ်ညါပခွဲးဘၣ် ဘၣ်မနုၤလဲၣ် ပဆၢပမၠိမူၤဖးတ့ၢ် အိၣ်တ့ၢ်ဒံးန့ၣ် အိၣ်ဒံးဒီဒူၣ်ဒံး. ပှၤဟဲဆၢန့ၢ်ပှၤတၢ်ကစီၣ်နာ်က့ တမ့ၢ်လၢပှၤနါစိၤဘၣ်. မ့ၢ်ဒီးပှၤလၢဒိၣ်ဒီးဖဲန့ၣ်အိၣ်ဖဲန့ၣ် သ့ၣ်ညါဒၣ်ဖဲန့ၣ်. အဃိန့ၣ် အခီပညီဂၤန့ၣ် နကွၢ်ယၤမးအံၤ ဖဲဒၣ်တၢ်လီၢ်အတီၤန့ၣ် ဂဲၤဆၢထၢၣ်ဒီးတဂၤဂၤဒီးသံ, ဂဲၤဆၢထၢၣ်ဒီးတဂၤဂၤဒီးဟါမၢ်, ဂဲၤဆၢထၢၣ်ဒီးတဂၤဂၤဒီးလီၤကွံာ်, လီၤကွံာ်ဝဲသံဝဲ ဟါမၢ်ဝဲ. တၢ်မ့ၢ်တၢ်ဘီဒီဒုၣ်ဒါဒီး လၢပသ့ၣ်ညါတၢ်ဂ့ၢ်န့ၣ်အဃိန့ၣ်န့ၣ် ယဝဲန့ၣ် ဃ့ဝဲဒီးခိၣ်နၢ်လၢတၢ်အိၣ်ဖှိၣ်ခိၣ်အခီပညီခီန့ၣ် ဒ်သိးဒီးကဘီၣ်ဒီးဒၣ်ဝဲ ဆၣ်ကဆီသုးကျိၤအခိၣ်အနၢ်သ့ၣ်တစဲးဖိ ကဘီၣ်ဒီးဒၣ်ဝဲလၢအဝဲသ့ၣ်ဂီၢ်တစဲးဖိန့ၣ် ခီပညီခီန့ၣ် ပကဃုကျိၣ်ဃုစ့ဒီး ပကပှ့ၤန့ၢ်အဝဲသ့ၣ်တၢ်လၢအဝဲသ့ၣ်လိၣ်ဘၣ်န့ၣ် ပကဆီတခူဒီးဒ်သိးဒီးအဂံၢ်အဘါကဆူၣ်ဒီးဒၣ်ဝဲဒီးကအါဒီးဒၣ်ဝဲဒီး ဒုၣ်ဒါအသုဟဲမၤအဝဲသ့ၣ်တန့ၢ်တဂ့ၤ ဒီးသုဟဲထီၣ်အဝဲသ့ၣ်တၢ်လီၢ်န့ၣ်သုတန့ၢ်တဂ့ၤန့ၣ် ပဂုာ်ကျဲးစၢး ပကဂုာ်ကျဲးစၢးမၤ ဒီးပတဲဖျါဒီးလၢခိၣ်နၢ်သ့ၣ်တဖၣ်အအိၣ်ယဲန့ၣ် ဒီးဝံၤအလီၢ်ခံန့ၣ် မၤကၢ်လီၤခဲခဲအံၤ အဝဲတၢ်ဒုးတယၤ ကးဒီးကဒါက့ၤဒီးပပိာ်ဒီးလံမး သံယဲဒီးနၢ်ဟူ ကသံဒံး မ့ၢ်အိၣ်ဒံးဒီးအပိာ်ဒီးစတဲဒ်သိးအပူၤကွံာ်သိးန့ၣ် ကသံဒံး ဆဲးဃုလီၤတဘျီဘျီဒီး သုပှၤအိၣ်ဘှံးဂၤလီၤ 10 ဆဲးဂၤ ကျိအိၣ်ဘှံးခိၣ်လီၤ ဃုခိၣ်နွံခိၣ် မၤကဒံမၤကဒါအိၣ်ကဒီးတစိၤဖိဆဲးဃုလီၤကဒီး သုပှၤအိၣ်ဘှံးဂၤလီၤ 10 ဆဲးဂၤ ကျိအိၣ်ဘှံးလီၤ ဃုခိၣ်နွံခိၣ် 10 ဆဲးဂၤဒီးဃုခိၣ်နွံခိၣ်မၤမၤသံဒီး တသံဘၣ်အိၣ်ဂီၤ အိၣ်ဒၣ်ဘၣ်သံန့ၣ် မၤကလဲၤနုာ်ယလီၤ. လၢတၢ်န့ၣ်အဃိန့ၣ် ပထံၣ်လၢတၢ်သ့ၣ်တဖၣ်ယဲန့ၣ်အဃိန့ၣ် ပဃ့တၢ်ခွဲးတၢ်ယာ်ဒီးအဝဲသ့ၣ်လၢပကမၤစၢၤအဝဲသ့ၣ် တမ့ၢ်လၢပကပၢအဝဲသ့ၣ်ဒီး သုကကဲက့ၤပပျဲၢ်တမ့ၢ်ဘၣ်. တၢ်သ့ၣ်တဖၣ်န့ၣ် ပမၤတသ့ဘၣ် ပမၤတဘၣ်ဘၣ်. လၢပမၤသ့အလီၢ်န့ၣ်မ့ၢ်ဒၣ်တၢ်တစဲးတမှဲၤတၢ်တဆံးတက့ၢ်လၢသုလီၢ်ခံလီၤ. ပကဟ့ၣ်ဂံၢ်ဟ့ၣ်ဘါဒီးပကဆီၣ်ထွဲဒီးဆီၣ်တခူဒီးလၢ ပီၣ်ကျိဟီၣ်ကဝီၤန့ၣ် အသုတဟဲ ခီပညီကသု ဂဲၤဆၢထၢၣ်ဒီးဖဲန့ၣ်န့ၣ် သုတန့ၢ်တဂ့ၤဒီး သုဟဲထီၣ်ပၢသုတၢ်လီၢ်သုတန့ၢ်တဂ့ၤန့ၣ် ပအဲၣ်ဒိးမၤစၢၤသုဒ်န့ၣ်တၢ်လီၤ. အဝဲန့ၣ် ယမ့ၢ်တၢ်တဲတခါအံၤ ယအဲၣ်ဒိးတဲရှဲဒီးက့ၤတစဲးဖိကအံၤ အဝဲန့ၣ်ပဝဲနီၢ်ဒီမါဝၤခံဂၤအံၤ လၢသရၣ်သမါလၢအသ့ၣ်ညါပှၤ ဒီးခိၣ်နၢ်ပှၤဘၣ်မူဘၣ်ဒါလၢအထံၣ်ဘၣ်ပှၤန့ၣ် အဝဲန့ၣ် ဟ့ၣ်ဂံၢ်ဟ့ၣ်ဘါပှၤ ဒီးတံၤဖိသကိးဖိလၢ တနီၤနီၤန့ၣ် ကွၢ်ဝဲဒၣ်ပဝဲနီၢ်ဒီမါဝၤခံဂၤန့ၣ် ဒိလီၤဝဲဒၣ်လၢလံာ်မဲာ်ဖျၢၣ်, ဒိလီၤပှၤလၢလံာ်မဲာ်ဖျၢၣ် ဒီးသရၣ်သမါတနီၤနီၤနာ်က့န့ၣ် တဲဝဲစ့ၢ်ကီးလၢ ဟံၣ်ဖိဃီဖိဒ်အံၤ ပှၤနီၢ်ဒီမါဝၤဒ်အံၤန့ၣ် ပလိၣ်ဘၣ်အါထီၣ်ဒံး, ပလိၣ်ဘၣ်အါထီၣ်ဒံး. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ခီဖျိလၢယမါနာ်က့န့ၣ် အဝဲန့ၣ် ဆၢထၢၣ်တတြဲၤဒီးယၤ မ့ၢ်ဘၣ်တဲန့ၣ် ယဂဲၤဆၢထၢၣ်မးလၢယပှၤကလုာ်အဂီၢ်န့ၣ် ယဟံၣ်ဖိဃီဖိကိးဂၤဒဲး ဖိမုၣ်ဖိခွါဒီးယမါ ဟ့ၣ်ဂံၢ်ဟ့ၣ်ဘါယၤဒီးဆီၣ်ထွဲယၤဒီးအိၣ်လၢယလီၢ်ခံ မ့ၢ်ဘၣ်လဲၤမ့ၢ်ဘၣ်မၤနာ်က့န့ၣ် လဲၤဒီးယၤမၤဒီးယၤ တၢ်န့ၣ်အဃိဒီးတကတီၢ်ညါအံၤန့ၣ်န့ၣ် ခီဖျိလၢအဝဲတူၢ်ဘၣ်ဝဲတမုာ်ဘၣ်အဃိန့ၣ် ဟဲတဲလီၤတၢ်ဒီးယၤ ဟဲတဲလီၤတၢ်ဒီးယၤန့ၣ်န့ၣ် အဝဲတဲဝဲဝံၤလံ ဖဲမုၢ်ကုၢ်န့ၣ် အဝဲဒၣ်ဒိၣ်တၢ်ဘၣ်ဖဲတၢ်လီၢ်ဖဲန့ၣ်န့ၣ် သ့ၣ်ညါဘၣ်တၢ်အိၣ်သးလၢတၢ်ကးဒီးသးအခီၣ်ထံးခီၣ်ဘိလၢ ခီပညီန့ၣ် ခိၣ်နၢ်အိၣ်ဒီးတၢ်ရဲၣ်တၢ်ကျဲၤလၢကဆါလီၤဝဲသုးက့လွံၢ်န့ၣ် ကမၤဝဲဒ်လဲၣ် တၢ်အိၣ်သးကလဲၣ် ပှၤ အဝဲန့ၣ် ရဲၣ်ကျဲၤဝဲဒ်လဲၣ်န့ၣ် နၢ်ဟူထွဲဝဲဒီးသ့ၣ်ညါထွဲဝဲ လၢတၢ်န့ၣ်အဃိဒီး ပသ့ၣ်ညါဘၣ်လၢတၢ်လီၢ်ဖဲ ပီၣ်ကျိဟီၣ်ကဝီၤ ကစၢၢ်ဒိၣ်ကီၢ်ဆၣ် ကမိၢ်သွ့ဟီၣ်ကဝီၤဖဲန့ၣ်န့ၣ်န့ၣ် ဘၣ်ဃးဒီးပှၤလၢအဝဲန့ၣ် အဆါလီၤကွံာ်ဝဲဒၣ်သုးက့လွံၢ်သ့ၣ်တဖၣ်န့ၣ်န့ၣ် အခီပညီန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အါတက့ၢ်န့ၣ်အိၣ်ဝဲဒၣ်ဖဲဟီၣ်ကဝီၤဖဲန့ၣ်ဒီး တၢ်လီၢ်ဖဲန့ၣ်န့ၣ် ပှၤလၢအမ့ၢ်ဂဲၤဆၢထၢၣ်ဒီးလၢတၢ်ကမၤန့ၢ်က့ၤကညီအကီၢ်န့ၣ် ကဘၣ်မ့ၢ်ဝဲဒၣ်ပှၤလၢ တၢ်သူၣ်ဒူသးဒူဂ့ၤဒီး ခီပညီန့ၣ် သုးမုၢ်သံၣ်ဘိနာ်က့ကဘၣ်ဖီၣ်မံလိာ်သးဒီး တၢ်စုဖီၣ်ခီၣ်ဖီၣ်နာ်က့ကဘၣ်ဖီၣ်မံလိာ်သး ခီဖျိလၢပထံၣ်တၢ်ကန့ၣ်အဃိန့ၣ်န့ၣ် ယနီၢ်ကစၢ်ဒၣ်ယဲန့ၣ် ခီဖျိလၢယဆဲးကျၢဆဲးကျိးဒီးခိၣ်နၢ်လၢထံလီၢ်ကီၢ်ပူၤန့ၣ် ဆဲးကျၢဆဲးကျိးဒီးခိၣ်နၢ်လၢတၢ်ဖီခိၣ်န့ၣ်အဃိန့ၣ် ယဃ့ဒီးစၢကွၢ်လၢ အခီပညီန့ၣ် ပကဆီၣ်ထွဲဝဲဒၣ်သုးရ့ၣ်တရ့ၣ်ရ့ၣ် မ့တမ့ၢ်ပကသုးဒ့တဒ့ဒ့ ဖဲကဂဲၤဆၢထၢၣ်ဖဲဟီၣ်ကဝီၤဖဲန့ၣ်န့ၣ် ဒ်သိးဒီးပှၤလၢ အဆါလီၤကွံာ်သုးက့လွံၢ် ပှၤလၢအမၤသကိးတၢ်ဒီးဒုၣ်ဒါ ပှၤလၢအမၤသကိးမုၢ်ကျိၤဝဲၤကွာ်ဒီးဒုၣ်ဒါသ့ၣ်တဖၣ်န့ၣ် အခီပညီန့ၣ် ဒိးဘျ့ပှၤသုတန့ၢ်တဂ့ၤဒီး ဆီၣ်တံၢ်မၤနၢၤပှၤသုတန့ၢ်တဂ့ၤ ဆီလီၤကျဲၤလိာ်သးသုတန့ၢ်တဂ့ၤန့ၣ် ယနီၢ်ကစၢ်ဒၣ်ယဲန့ၣ် ယဃ့ထီၣ်ဒီး ပတဲသကိးက့ၤတၢ်ဒီး အဝဲန့ၣ်ခိၣ်နၢ်လၢထံလီၢ်ကီၢ်ပူၤသ့ၣ်တဖၣ်လၢ အခီပညီဃ့ထီၣ်မ့ၢ်န့ၢ်ဒုးဂ့ၤမနုၤမတၤ လၢတၢ်န့ၣ်အဃိဒီး ပဃ့ထီၣ်နာ်က့န့ၣ်န့ၣ် တန့ၢ်ဘၣ် တန့ၢ်ဘၣ်လၢမနုၤဃိလဲၣ်န့ၣ်န့ၣ် လၢပှၤလၢန့ၣ်သ့ၣ်တဖၣ်အသိးအကျါန့ၣ်ဒီး အဝဲန့ၣ် ပှၤလၢမၤသကိးဒီးဒုၣ်ဒါသ့ၣ်တဖၣ်န့ၣ် ပျံၤဝဲဒၣ်လၢပဃ့ထီၣ်တၢ်တခါအံၤကန့ၢ် ပဃ့ထီၣ်မ့ၢ်န့ၢ်ဒီး ပမ့ၢ်ဆၢလီၤကဟီဂဲၤသပှၢ်ကတၢၢ်န့ၣ်န့ၣ် တၢ်လဲၤထီၣ်လဲၤထီကဘၣ်အိၣ် တၢ်လဲၤထီၣ်လဲၤထီအိၣ်အဃိန့ၣ် ပျံၤဝဲဒၣ်လၢ ပဃ့ထီၣ်တၢ်ကန့ၢ် ယဃ့ထီၣ်တၢ်ကန့ၢ်ဒီး အခီပညီကန့ၣ် ခိၣ်နၢ်ကအၢၣ်လီၤတူၢ်လိာ်ယၤ လၢတၢ်န့ၣ်အဃိဒီး အဝဲသ့ၣ်ပျံၤဝဲ အနီၢ်ကီၢ်ကီၢ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် တၢ်လၢပဃ့ထီၣ်သ့ၣ်တဖၣ်န့ၣ်န့ၣ် ပထံၣ်လၢကကဲထီၣ်ဒၣ်ဝဲတၢ်ဂံၢ်တၢ်ဘါလၢ အခီပညီကန့ၣ် ဆၣ်ကဆီသုးတြူာ် အဝဲလီၢ်ခိၣ်သ့ၣ် အခိၣ်အနၢ်ပှၤတီခိၣ်ရိၣ်မဲလၢတၢ်ဖီခိၣ်သ့ၣ်တဖၣ် ဒိၣ်ခိၣ်နၢ်ဒိၣ်ထီသ့ၣ်တဖၣ် ကကဲထီၣ်ဒၣ်ဝဲတၢ်ဂံၢ်တၢ်ဘါဒ်သိးဒီး ခီပညီကန့ၣ် တၢ် ဘၣ်ယိၣ်ဘၣ်ဘှီသုတအိၣ်တဂ့ၤဒီး ကကဲထီၣ်ဒၣ်ဝဲဒၣ်တၢ်ဂံၢ်တၢ်ဘါန့ၣ်န့ၣ် ပဃ့တၢ်လၢပကဆီၣ်ထွဲအဝဲသ့ၣ် အနီၢ်ကီၢ်ကီၢ်န့ၣ် ကြၢးလၢအဝဲသ့ၣ်န့ၣ်န့ၣ် တဲခဲန့ၣ်ဒီးပှၤလၢခိၣ်နၢ်လၢတၢ်ဖီခိၣ်သ့ၣ်တဖၣ်လၢ ပှၤဝံအတၢ်ဃ့တၢ်န့ၣ်န့ၣ် ပထံၣ်ဃုာ်ဒီးအီၤလီၤ. ပှၤဝံအတၢ်ဃ့တၢ်န့ၣ် ပထံၣ်လၢကြၢးလီၤ. ကြၢးလၢဟူးဂဲၤစၢၤပှၤ, ကြၢးလၢဆီၣ်ထီၣ်ပှၤ, ကြၢးလၢကရၢကရိစၢၤပှၤလီၤ. အဝဲတၢ်လီၢ်ဝဲန့ၣ် ပဂဲၤဆၢထၢၣ်က့ၤမ့ၢ်န့ၢ် ပဆီထီၣ်ကျဲၤလီၤက့ၤသးမ့ၢ်န့ၢ်န့ၣ်န့ၣ် အခီပညီခီန့ၣ် ပှၤလၢ ခီပညီကဒိးဘျၢပှၤန့ၣ်တန့ၢ်ဘၣ်, ပှၤလၢအဂံၢ်ကဆူၣ်န့ၣ်ပှၤန့ၣ်တန့ၢ်ဘၣ်, ဒီးပှၤလၢအက တၢ်လီၢ်ဝဲန့ၣ် ပကယီၢ်န့ၣ် ကကဲထီၣ်က့ၤပတၢ်လီၢ်လီၤန့ၣ် အခီပညီကြၢးလၢ ခိၣ်နၢ်လၢထံလီၢ်ကီၢ်ပူၤ လီၤဆီဒၣ်လၢဆၣ်ကဆီသုးတရူးအခိၣ်အနၢ်သ့ၣ်တဖၣ်န့ၣ် ကြၢးလၢ အဝဲန့ၣ် ဃ့ထီၣ်ခဲန့ၣ်ဒီးလၢ အဝဲန့ၣ်ယတၢ်ဃ့ထီၣ်သ့ၣ်တဖၣ် လၢခိၣ်နၢ်လၢတၢ်ဖီခိၣ်အအိၣ်န့ၣ် အဝဲတမ့ၢ်ဘၣ်အံၤ မၤသးဒ်သိးဒီးဘၣ်ယိၣ်ဝဲပျံၤဝဲဒ်သိးဒီး ပတၢ်ဃ့ထီၣ်န့ၣ်ကန့ၢ်, ဃ့ထီၣ်မ့ၢ်န့ၢ်န့ၣ် ပကက့ၤတီခိၣ်ရိၣ်မဲက့ၤအဝဲသ့ၣ်ဘၣ်ဖုး, ပကက့ၤပၢက့ၤအဝဲသ့ၣ်ဘၣ်ဖုး, ပတၢ်ဃ့ထီၣ်ခီန့ၣ် အခီပညီတမ့ၢ်ဒ်န့ၣ် ပဃ့န့ၢ်လၢအဝဲသ့ၣ်အဂီၢ်လၢပကတိစၢၤမၤစၢၤကကဲထီၣ်အဝဲသ့ၣ်တၢ်ဂံၢ်တၢ်ဘါဒ်သိးဒီး ပှၤသုတကူၣ်အၢကူၣ်သီအဝဲသ့ၣ်သုတန့ၢ်တဂ့ၤန့ၣ် ပတၢ်ဃ့ထီၣ်န့ၣ် အခီပညီဒ်န့ၣ် လၢတၢ်န့ၣ်အဃိဒီးခဲခဲအံၤန့ၣ် မၤယါလီၤ ပနၢ်ဟူဘၣ်လံမး အဝဲတၢ်ဒုးတၢ်ယၤကဲထီၣ်လၢဝၣ်ကျါလၢမတၤဒီးမတၤလဲၣ်, အန့ၣ်တလိၣ်လၢပပဲာ်ထံနီၤဖးလၢၤဘၣ်, အဝဲန့ၣ်သုးက့လွံၢ်ကခးလိာ်သးဒီး KTLA ဧါ, ခးကမၣ်လိာ်သးဒီးမတၤတဒူၣ်လဲၣ်န့ၣ် အဝဲန့ၣ်အခီပညီခီတလိၣ်လၢပဃုပဲာ်ထံနီၤဖးလၢၤဘၣ်, ပှၤလၢဃ့ထံဃ့ကီၢ်ဒီး အဝဲန့ၣ်ဂုာ်ကျဲးစၢးဝဲလၢကညီကအိၣ်ဒီးအကီၢ်န့ၣ် အိၣ်ဒီး KTLA ကီၢ်သူလ့ၤအသုးမုၢ်ဒိၣ်တဒူၣ်လီၤ. လၢအဂၤသ့ၣ်တဖၣ်န့ၣ် PDF ခီ အဝဲန့ၣ် ဒဝဲၢ်တၢ်မဒီၣ်ခီဒီး ဒ်သိးဒီးအဝဲန့ၣ် တလၢၤအသုးခီ ဒ်သိးဒီး BGF ခီ ဒ်သိးဒီး KNDO ခီ KNLA ခီန့ၣ် အဝဲန့ၣ် အဝဲသ့ၣ်အတၢ်ပညိၣ်န့ၣ်မ့ၢ်ဒီးတၢ်ကလဲၤလၢ federal တၢ်ကသူၣ်ထီၣ်ဝဲဒၣ်ပယီၤ အဝဲန့ၣ် အကီၢ်လၢအမ့ၢ်ဝဲဒၣ်ကီၢ်စၢဖှိၣ်န့ၣ်န့ၣ် လၢကခးကမၣ်လိာ်သးကဒဲကဒဲန့ၣ်တအိၣ်ဘၣ်. မ့ၢ်ဒၣ်လၢတၢ်ကဘၣ်ခးလိာ်သးဒီး KTLA လီၤ. လၢတၢ်န့ၣ်အဃိဒီးပဃ့ထီၣ် လၢပကဆီၣ်ထွဲဝဲဒၣ် အဝဲန့ၣ် ဆၣ်ကဆီသုးတရူး လၢတၢ်လီၢ်ဖဲတၢ်ဘၣ်ဂ့ၢ်ဂီၢ် ပှၤလၢဂဲၤဆၢထၢၣ်ဒီးဂဲၤဆၢထၢၣ်ဒီးတချုးဘၣ်လၢ ဟါမၢ်န့ၣ် တၢ်လီၢ်ဖဲန့ၣ် ပဃ့ထီၣ်လၢပက အဝဲန့ၣ်ဆီၣ်ထွဲဝဲဒၣ်သုးရ့ၣ်တရ့ၣ်ရ့ၣ် သုးဒ့တဒ့ဒ့ ပဃ့ထီၣ်နာ်က့တန့ၢ်ဘၣ်. ဘၣ်မနုၤဃိလၢပဘၣ်ဃ့ထီၣ်လဲၣ်န့ၣ် ပသံကွၢ်လီၤတဘျီဘျီဒီး သုသုးရ့ၣ်န့ၣ် နီၣ်ဂံၢ်အိၣ်ဆံးအါလဲၣ်နၤ, အိၣ်ဒၣ်ထဲအံၤထဲနုၤ, သုသုးဒ့န့ၣ် နီၣ်ဂံၢ်နီၣ်ဒွးအိၣ်ဆံးအါလဲၣ်, အိၣ်ဒၣ်ဃုဂၤနွံဂၤနွံဂၤဃိးဂၤ, ကျိဂၤမၤခံခိၣ်သၢခိၣ်လွံၢ်ခိၣ်ယဲၢ်ခိၣ်, မၤပံၤမၤဘိးဒီးပှၤချၢထၢဝဲတဂၤလံ, မၤပံၤမၤဘိးပှၤထၢကွံာ်ဒီးတဂၤလံ, မၤပံၤမၤဘိး ပှၤထီၣ်ကဝီၤန့ၢ်ကွံာ်ဒီးသုးဒ့တၢတၢ်လီၢ်လီၢ်လံ, မၤပံၤမၤဘိးဒီး အဝဲန့ၣ် သုးရ့ၣ်နွံ သုးကဆၣ်ကညီ ဘၣ်ဖီၣ်လံ, မၤပံၤမၤဘိးသုးခိၣ်ကျ့ကျ့, အဝဲန့ၣ်သုးဒ့နွံဘၣ်က့ၤလီၤလံ, ဘၣ်က့ၤလီၤဝဲဂဲၤဆၢထၢၣ်ဖဲန့ၣ် တဂံၢ်နဘါမ့ၢ်တဂ့ၤဘၣ်, တၢ်အိၣ်သးမ့ၢ်တဂ့ၤဘၣ်, မ့ၢ်တဒိးန့ၢ်ဘၣ်တၢ်ဆီၣ်ထွဲမၤစၢၤဘၣ်, အဝဲန့ၣ်နဂဲၤဆၢထၢၣ်ဒ်န့ၣ်ဘျီဒီး နဘၣ်အိၣ်မူသ့သ့ဘၣ်ဘၣ်ဒီး ပှၤမ့ၢ်ချၢန့ၢ်နၤဒီး နဘၣ်ကဲထီၣ်ပှၤဂၤပှၤန့ၣ် အၢ လၢတၢ်န့ၣ်အဃိန့ၣ် ပဃ့ထီၣ်လၢပက ဒိးစၢၤမၤစၢၤ ပကဆီၣ်ထွဲတၢ်, တမ့ၢ်လၢပဃ့ထီၣ်လၢ ပက တီခိၣ်ရိၣ်မဲ ပကပၢပှၤလၢန့ၣ်သ့ၣ်တဖၣ်ဘၣ်. လၢတၢ်န့ၣ်အဃိဒီး ပဃ့ထီၣ်နာ်က့တန့ၢ်ဘၣ်အဃိဒီး ယဒွးလၢပမ့ၢ်ဆဲးမၤ ပမ့ၢ်ဆဲး အိၣ်ဒၣ်ဒ်အံၤလီၤန့ၣ်ဒီး အခီပညီကလဲၤဒၣ်ဒ်သိးဒီး ဂုၢ်တသံနီၣ်လဲၢ်တကၢၢ်ဘၣ်. တၢ်မၤလၢအခီပညီတအိၣ်ဘၣ်အံၤန့ၣ်ဒီး တၢ်လၢယအဲၣ်ဒိးတဲခီန့ၣ်န့ၣ် အဝဲန့ၣ် တံၤဖိသကိးဖိ ပှၤမၤသကိးတၢ်ဖိ ဒီဒူၣ်ဒီထၢဟဲဆဲးဃုာ်ယၤ ဆှၢန့ၢ်ယၤတၢ်ကလုၢ်, ယစံးဆၢန့ၢ်က့ၤအဝဲသ့ၣ်ဒ်အံၤ လၢလီၢ်ခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤဒ်အံၤ, ယတဲဒၣ်န့ၣ်လၢ39 မံးနံး ကဘှဲအမံးနံး40လီၤ. ဘၣ်နီတမံၤဘၣ် ယပာ်သးလၢယကတဲတၢ်ဝဲန့ၣ် ဆူမဲာ်ညါယကတဲဒ်ယၤသ့ၣ်ညါဘၣ်. ယတဲဆၢန့ၢ်က့ၤအဝဲသ့ၣ်န့ၣ်န့ၣ် လၢယထံၣ်လၢဂ့ၤယမဲာ်လၢ ခီပညီခီန့ၣ် ယသ့ၣ်ညါတၢ်အိၣ်သး ပှၤလၢထံလီၢ်ကီၢ်ပူၤသ့ၣ်တဖၣ် သူၣ်ဆူၣ်သးဂဲၤ ကဂဲၤဆၢထၢၣ်ဝဲအဆၢကတီၢ်အခါန့ၣ်န့ၣ်, ဒီးလၢယအိၣ်တကပၤ ယမ့ၢ်ဂဲၤဆၢထၢၣ်န့ၣ် ပှၤလၢကဂဲၤဆၢထၢၣ်ဃုာ်ဒီးယၤအိၣ်အဃိန့ၣ်န့ၣ်, ယဃ့ထီၣ်လၢယကဂဲၤဆၢထၢၣ်ဒီးဟူးဂဲၤဆီၣ်ထွဲတၢ် သုမ့ၢ်တထံၣ်လၢအဂ့ၤဘၣ်န့ၣ် သုမ့ၢ်တထံၣ်ဃုာ်လၢဂ့ၤဘၣ်ခီန့ၣ်န့ၣ်, လၢသုထံၣ်သုဝဲလၢဂ့ၤတကပၤခီန့ၣ်မၤ, မ့မ့ၢ်ယၤခီန့ၣ်န့ၣ် ယကခိးကွၢ်, မ့ၢ်ခီပညီမ့ၢ်လဲၤထီၣ်လဲၤထီဒီး အခီပညီခီန့ၣ်မ့ၢ် ဂ့ၤလၢပပှၤကလုာ်အဂီၢ်န့ၣ် ယကဆီၣ်ထွဲသု, မ့ၢ်တဂ့ၤဘၣ်ဒီး မ့ၢ်အိၣ်ဒၣ်ပံၤလ့ပံၤလ့ပံၤပံၤဘျီဘျီ ဂဲၤဆၢထၢၣ်န့ၢ်န့ၢ်တန့ၢ် ဝးကဲကဲတကဲကအံၤလီၤခီဒုန့ၣ်, တၢ်သုထံၣ်လၢဂ့ၤလီၤဒီး မၤယၤလီၤ. ယဲယထံၣ်လၢဂ့ၤခီ သုတထံၣ်ဃုာ်ဒီးယၤဒီး, သုယဲယထံၣ်လၢဂ့ၤခီန့ၣ် ပှၤမ့ၢ်ဟ့ၣ်ယၤတၢ်ခွဲးတၢ်ယာ်န့ၣ်န့ၣ် ဘၣ်မနုၤလဲၣ် ယသ့ၣ်ညါတၢ်သး လၢထံလီၢ်ကီၢ်ပူၤနာ်က့ ပှၤသူၣ်ဆူၣ်သးဂဲၤလၢကဂဲၤဆၢထၢၣ်ဒီး လၢထံချၢကီၢ်ချၢနာ်က့ ပှၤလၢကဂဲၤဆၢထၢၣ်ဃၢဒီးယၤလၢကဆီၣ်ထွဲတၢ်န့ၣ် ယသ့ၣ်ညါလၢကဂဲၤဆၢထၢၣ်ဃၢဒီးယၤအဃိန့ၣ် ယဃ့ဒီး နာ်က့တန့ၢ်ဘၣ်အဃိဒီး တန့ၢ်ဘၣ်အဃိဒီး ခီပညီန့ၣ် ယကဟ့ၣ်ဂံၢ်ဟ့ၣ်ဘါတၢ်လၢကျဲလၢသုထံၣ်လၢဂ့ၤတကပၤန့ၣ် ယကခီဟ့ၣ်ဂံၢ်ဟ့ၣ်ဘါသု အန့ၣ်မ့ၢ်ဒၣ်ယတၢ်ကတိၤလၢခံလီၤ နတဲဒၣ်မ့ၢ်ဒံး မ့ၢ်ယၤန့ၣ်န့ၣ် တကတီၢ်ညါအံၤန့ၣ် ပတဲသကိးက့ၤတၢ်န့ၣ်လၢအမံးနံး 40 လံအဃိဒီး ပကမၤကတၢၢ်က့ၤပတၢ်တဲဖဲအံၤလီၤ. တၢ်တၢ အဝဲန့ၣ် တၢ်ဂ့ၢ်ခိၣ်တီတၢတခါန့ၣ် ဘၣ်ထွဲဘၣ်ဃးဒီးကညီနီၣ်တယၢ်မုၢ်အယဲၢ်နွံယဲၢ်န့ၣ်န့ၣ် ယဲယတၢ်ထံၣ်န့ၣ်န့ၣ် တမ့ၢ်လၢပှၤတဲတၢ်ဖိတဂၤအတၢ်ကမၣ်ဘၣ်. ပှၤလၢအထုးဒီးနီၣ်တယၢ်တဂၤန့ၣ် အိၣ်ဒီးအတၢ်ကူၣ်တရံးဒ်လဲၣ်ခီ ယဲယက့ၤထံၣ်ဒ်န့ၣ် ဘၣ်မနုၤလဲၣ်န့ၣ် အဝဲန့ၣ် ပကဲပှၤကညီဖိလီၤနာ်က့ ပမ့ၢ်တမၤလိဘၣ်က့ၤ ပတၢ်စံၣ်စိၤတဲစိၤဘၣ်န့ၣ် ပှၤမ့ၢ်ကွဲးန့ၢ်ပှၤနွံယဲၢ်ဒီး ပဘၣ်တဲလၢအိၣ်နွံယဲၢ်န့ၣ် ပှၤမ့ၢ်ကွဲးန့ၢ်ပှၤအိၣ်ယဲၢ်ယဲၢ်ဒီး ပဘၣ်တူၢ်လီၤလၢအိၣ်ယဲၢ်ယဲၢ်န့ၣ် ပှၤမ့ၢ်ကွဲးန့ၢ်ပှၤလၢ ပှၤမ့ၢ်ပာ်ဖျါန့ၢ်ပှၤလၢခွံယဲၢ်ဒီး ပဘၣ်တူၢ်လီၤလၢခွံယဲၢ်လီၤ. တၢ်အနီၢ်ကီၢ်န့ၣ် အဝဲန့ၣ် ခိၣ်နၢ်လၢအတီခိၣ်ရိၣ်မဲတၢ်သ့ၣ်တဖၣ်န့ၣ်န့ၣ် ခီဖျိလၢ အဝဲန့ၣ် တသူက့ၤအကျိာ် တသူက့ၤအလံာ်အလဲၢ် တသူက့ၤအတၢ်စံၣ်စိၤတဲစိၤ တသူက့ၤအတၢ်ဆဲးတၢ်လၤဘၣ်အဃိဒီး တၢ်ဘၣ်ကဲထီၣ်သးတထံဖိကီၢ်ဖိဒ်အံၤန့ၣ်လီၤန့ၣ် ယအဲၣ်ဒိးတဲလၢခံကတၢၢ်ယၤလီၤ. လၢခံကတၢၢ်ယွၤဆိၣ်ဂ့ၤပှၤလၢကွၢ်လၢကလံၤကျါလၢအတၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒီးပတၢ်ကတိၤလၢခံန့ၣ်လီၤ. တၢ်ဘျုး bye.